တဂီၤညါအံၤန့ၣ် ယကလဲၤဝဲဒၣ်လၢ ဟၣ်တရံးစံၣ်လီၤကၠိနီၤ, ယကကွၢ်စၢၤဝဲဘျးယဖိဒိၣ် အဘၣ်စံၣ်လီၤကၠိတဂၤမး ဘၣ်ဒီး ပကလဲၤကွၢ်စၢၤဝဲလၢမလဲၤမတုၤနီၤ ပကဟ့ၣ်အီၤမတၤဒ်လဲၣ်, အမိၢ်လဲၤပာ်တနီၤလံ, နီၢ်တလဲၤအီၤ, ဟဲလီၤလၢ မူန့ၣ်, နတဲနကလဲၤလၢနခွါစံၣ်လီၤပှဲၤနီၤ, ကွၢ်စၢၤသၢ, လၢလၢပျးနဘၣ်တဲဒၣ်က့ၤသၢ, ကွၢ်မဲာ်ဆှးက့ၤ, ပကလဲၤ, အီ မ့ၢ်ဧါ ဟဲလံ, ဂီၤခီဒုး အသူၣ်အီၣ်ဖျးအီၣ်တၢ်ဂၤအံၤဂ့ၤမး, ဟဲလၢချံနီၤ, ဟဲလၢချံ ဟဲလၢချံ, ပဟဲက့ၤတဂၤခံနီၤ, ပမ့ၢ်ဂဲၤဆၢထၢၣ် ဝဲဒၣ်, ပမ့ၢ်ဂဲၤဆၢထၢၣ်ဘျီ ပဘၣ်, ပဂဲၤဆၢထၢၣ်ဘျီ ပဘၣ်ဖံးမၤတၢ်မ့ၢ်ဝံၤဘၣ် လဲၤဘ့တုၤမး ပကဒိနဲၣ်ပၠးဂ့ၤနီၤ, မ့ၢ်ယူၢ်ကျိကွၢ် မ့ၢ်ယူၢ်ကျိ, တုၤလံ တုၤလံ တုၤလံ, တုၤလံ တုၤလံ ကွၢ်စၢၤ လဲၤကွၢ်စၢၤဝဲနီၤဘျးနီၤ, မၤလီၤဝဲကၢ်လဲၣ်နီၤ, ဝဲသ့ၣ်, ဟၣ်တရံးကၠိဟးညါလၢ, သ့ၣ်နီၣ်ဘၣ်ဟၣ်တရံးကၠိဒ်ယၤ, စ့စ့စ့ ဖဲးစံလံနီၤ, ကွၢ်ကွၢ်ကွၢ်, ယကိးကၠိသု, ယကိးကၠိသုဒီး သုတကိးဆၢယၤနီတဂၤဒီး သုဟဲဆိဖုလီၤ, မိၢ်မး, လီၤအဲၣ်ညါ ယပှဲၤစံကျါအံၤ, တအိၣ်ဒီးဂၤဒီး အိၣ်လုၢ်န့ၣ်ဒီး ပှၤတဘျီ, ကလဲၤဃီၤလၢအအိၣ်တဘျီ, ယထံၣ်အီၤလဲၣ်, အီ တစးထီၣ်ဝဲဒံး ယကကွၢ်, ယက, လဲၤလဲၤလဲၤ, ယပှဲၤစံအိၣ်လၢယဒီး, ကနဲၣ်ပၠးက့ၤလၢခိကမ့ၢ်စံၣ်လီၤဘၣ်တခါ ယတစံၣ်လီၤဝဲဒံးဒီး, ယဒိးန့ၢ်ဘၣ်ဖိသၣ်တၢ်ဂီၤ, ယဘၣ်အိၣ်ခိးဒံးခဲကလၢပှၤညီမ့ၢ်စံၣ်လီၤဘၣ်နီၤ, ယကအိၣ်ပှၤစံလ့ ယကိးကၠိသု သုကိးဆၢယၤနီတဂၤဒီး သုဟဲဆိဖံလံဒီး ယပှဲၤစံနီၤ ယပှဲၤစံဖဲလဲၣ်, သုဟဲကၠီၤဖီယသးကွၢ်စၢ်, ယပှဲၤစံဒီး, ဟဲမုၢ်န့ၣ် ဟဲကၠီၤထီၣ်ယပှဲၤစံဖီစဲးနဲၣ်ပၠးက့ၤ, ဝါ, အိၣ်ဝဲတညးလၢၤဘၣ်နီၤ လၢညါဘိၣ်ဖီ, မ့ၢ်ဝဲ, တစိၤဘၣ် တစိၤဘၣ် ကနၤ ယပှဲၤစံလၢအံၤ, လဲၤလဲၤလဲၤ ယဖိဒိၣ်မုၣ်, ကွၢ်နီၤအံၤ အဝဲစံၣ်ဝဲဂၤ, လီၤကလီၤလိၤလီၤ ပတၢ်ဒိထီၣ်ကီးပလီၢ်, ဒိ, လဲၤမးလဲၣ်, တၢ်ဒိထီၣ်ပှဲၤလံ, လံစကဲတဲတၢ်ဒီးဟါမၢ်ဒီး, တၢ်ဒိထီၣ်ကီးဒီပှဲၤ, အအိၣ် 29 ဂၤဒီး, ဖျိလီၤဟၣ်တရံးကၠိ, ပညီမ့ၢ်သ့ၣ်နီၣ်ဘၣ်ဟၣ်တရံးကၠိကျါအံၤဒီး ကွၢ်က့ၤလီၤစ့ၢ်အကၠိတခါအံၤမး, ကဲမၤသးကါအံၤနီၤ. အကဲဝဲနဖျိထီၣ်ကါအံၤ နသးနတူၢ်ဘၣ်ကါလၢနသးပူၤ, တူၢ်ဘၣ်သးခု တၢ်ဆူၣ်ဂ့ၤလီၤမး, တၢ်ဆူၣ်ဂ့ၤလီၤမး မ့ၢ်တၢ်ဆူၣ်ဝဲန့ၣ်, ပပာ်တၢ်သ့ၣ်နီၣ်မး တၢ်ခါအံၤပဒိးန့ၢ်နၤ, သးခု အဝဲသးခုတပှၢ်တၢၢ်နခွါသရံးလီၤ, တဲတဲ နစံးဘျုးမတၤလဲၣ်တတဲန့ၣ်, စံးဘျုးကစၢ်ယွၤ, စံးဘျုးမိၢ်ပၢ်, စံးဘျုးသရၣ်, သရၣ်မုၣ်, ဘၣ်မၤစံးဘျုးလီၤနကစၢ်သးက့ နဖးလံၤဆူၣ်မး, ဖးလံၤဆူၣ် ဖးလံၤတနၤတခွံဒၣ်န့ၣ်, ဆူၣ်မးက့ၤမံ, တၢ်မး, ပပာ်န့ၢ်သုလၢတၢ်သ့ၣ်နီၣ်မး တၢ်ခါအံၤ ခဲကလၢသုသးပှၢ်သုဖိကၠိလံၤကၠိကအိၣ်ဒံးလီၤမး, တီလီၤန့ၣ်လၢ YouTube အမ့ၢ်နဲမး နကဲယၤလီၤ, သးနတူၢ်ဘၣ်ယၤလီၤ, တၢ်နံၤညါအံၤ နပှဲၤစံဟဲအါယံၤဒီး အံၤ နစံၣ်လီၤကၠိ နပျိထီၣ်ကၠိကၠိ နတူၢ်ဘၣ်ကၠိလဲၣ်. Very excited. မ့ၢ်ကၠီဒုး အဘျီဒုး နမ့ၢ်ပျိထီၣ်ဘၣ် နသးဂ့ၤထီၣ်မနုၤဒ်ကၠိလီၤ. ထီၣ်က့ၤစံဧါ, ကနၤဒီး နသးခုဖးဒိၣ်ကံနီၤ. တဲ လၢအဆိကတၢၢ်န့ၣ် နသးစံးဘျုးမတၤလီၤလၢနပျိန့ၣ်. မ့ၢ်ဝံၤဘျီမး. ကနၤ ကနၤ တိၤလီၤသးလၢလီၢ်ခံနီၤ. As long as stars shine down from heaven and the rivers run into the sea, till the end of time, forever, you're the only love I need. In my life, you're all that matters. In my eyes, the only truth I see. When my hopes and dreams have shattered, you're the one that's there for me. When I found you, I made back on my feet. It was like you heard my calling, and you rushed to set me free. When I found you, မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, ဝံသးစူၤ ပကဟဲနုာ်လီၤလၢတၢ်ကိးမုၢ်ဘီဂၤဒဲးမ့ၢ်နီၤ, တၢ်ဆီၣ်ဖိဒီဒူၣ်ညါ, ပကဟဲနုာ်လီၤလၢတၢ်ကိးပူၤ. Imagine me with ပှၤတၢတဂၤလၢအမ့ၢ်ဝဲဒၣ် ယူဘျဲၣ်စ့, ခံဂၤတဂၤ စၢဆၢခု, သၢဂၤတဂၤ နီၢ်ဖီဝါ, လွံၢ်ဂၤတဂၤ ဖျဲခုၣ်ဝါ, လွံၢ်ဂၤတဂၤ ဖျဲခုၣ်ဝါ, ယဲၢ်ဂၤတဂၤ ကျိၣ်သယုၢ်ထူ, ဃုဂၤတဂၤ ဖီသနူထူ, နွံဂၤတဂၤ ဖီခုၣ်ထူ, ဃိးဂၤတဂၤ နီၢ်ဒိၣ်ဝါ, 18 ဂၤဟဲလၢတၢ်, 19 ဂၤအဲၣ်တလၢာ်ဖီ, 19 ဂၤအဲၣ်တလၢာ်ဖီ. 16 ဂၤ ဆၢနံၣ်ကျၢၤထူ 17 ဂၤ စီၤယိၤဘါ 18 ဂၤ ဒိးန့ၢ်ထူ နံၤထီၣ်စဲးသၢ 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 န့ၣ် နံၤထီၣ်စဲးသၢ နံၤထီၣ်စဲးသၢ လၢယဲ နံၤထီၣ်စဲးသၢ ခွဲးစံးမး ခိၣ်ကဲအီၤမၤဆူၣ်ဝဲတပူၤ နံၤထီၣ်စဲးသၢ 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 ဖးလူနံၤထီၣ်စဲးသၢ ဟဲက့ၤလံ ကမျၢၢ်ဟဲက့ၤလံ က့ၤဒိလၢယီၤ ပညီမ့ၢ်မိၣ်သးလဲၤဟ့ၣ် လဲၤဟ့ၣ် လဲၤဟ့ၣ်. ဒိလၢပာ်စီၤလံပၢ်တဘ့ၣ်. ဟဲလီၤသၢ မ့ၢ်ယၤ ယဖျၢၣ်စံကျါမး ဟါမၢ်ကၠီ. ဝဲဒ့တူ ဒ့တူ အိၣ်ဘျီ ထံၣ်လၢ အတထံၣ်နၤဘၣ်ဒီးယကိး နထံၣ်အီၤဘၣ် နနီၢ်ဖိဧါ နနီၢ်ဖိန့ၣ် ဃၣ်လၢချၢဖံဖီနီၢ်န့ၣ်ဘၣ်လဲၣ် ယမၤန့ၢ်နၤခံဂၤ ဒီးယမၤဒ်ဒ် မၤနီၣ် ကနၤ ကနၤ ယဖျၢၣ်စံလၢန့ၣ် ယဖျၢၣ်စံ ဒီးယနီၣ်ဒ့တူန့ၣ် အိၣ်ခိးနီၤ မၤဒီးတၢ်ထံၣ် လၢ က့ၤမၤပှဲၤလံ ကနၤ မုၢ်န့ၢ်မး မုၢ်န့ၢ် ကနၤ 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 စဲနုစဲ နုစဲ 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 ဟါမၢ်ကၠီတနၤ ကတံၤကနူၣ်ယဲဒၣ်ကိၢ် မၤယဲယီ မၤယဲယီနီၤ ကဘၣ်န့ၢ် အဝဲတဘိဒၣ်အ့တြီ မုၢ်ကယမၤထီၣ်လီၤဂၤ မုၢ်ကအုတဘိန့ၣ် အတြီ မုၢ်ကယမၤထီၣ် မုၢ်ကအုလီၤဂၤတြီ အအံၤနာ်က့န့ၣ် ကနၤလီၤ ယတထံၣ်လၢၤဘၣ်. ယကဒိက့ၤလၢခဲဂၤလီၤ ယအိၣ်ဒၣ်ကိၢ်လီၤတပ့ၢ်ဘၣ်ယဲ. ဟါလီၤ ဃါလ့ၤသု ဃါလ့ၤသု. ဝါ ကနၤ ကနၤ. လဲၣ် နသးခုယၤ, နတူၢ်ဘၣ်ယၤလီၤ. သးခုဘၣ်ဒိၣ် နထီၣ်က့ၤကၠိမနုၤလဲၣ်. နတသ့ၣ်ညါန့ၣ်. ပလူလၢဖီန့ၢ်တပီၢ်အညါဟံၣ်အမီၤန့ၣ် မၤလဲၣ်. နီၢ်တၢ်ခိၣ်ဒိၣ်. အ့လီၤတဲာ်န့ၣ်. နီၢ်ဒိၣ်လၢန့ၣ် ဟဲမ့ၢ်က့ၤကိးလီၤသးယ့ၢ်နီၤ, အိၣ်တ့ၢ်လီၤ. ကနၤ ကနၤ. တၢ ခံ တၢ ခံ. အဒၢတၢ်တဘ့ၣ်ဒီး တုၤစ့တၢ်တဘ့ၣ်, တဆါန့ၣ်လၢတဘ့ၣ်ဒ်လဲၣ်. ဒ်ဒ်, နတူၢ်ဘၣ်ယၤလီၤ နဖျိထီၣ်ကၠိ, တၢ်ခုဘၣ်, လၢနဖျိထီၣ်လၢနကဲ လၢနအဆိကတၢၢ်နနဲၣ်ဒီးစံးဘျုးမတၤလဲၣ်. ယဒိပာ်နၤတၢ်သ့ၣ်နီၣ်မးနီၤ ကွၢ်က့ၤနီၤ က့ၤကတီၢ်နၤလၢလဲၣ်. ဘျီမ့ၢ်ဝံၤဘျီန့ၣ် နကထီၣ်ကၠိမတၤလဲၣ် နကဆဲးထီၣ်ကၠိမတၤလဲၣ်. တၢ်ဘျုးနီၤ, တိလီၤသးလၢလီၢ်ခံ ဝဲဖျိထီၣ်လံ. ကဲ, ပထီၣ်လၢကၠီဝံၤလံ, တၢ်ရဲၣ်တၢ်ကျဲၤဝံၤလံ ပဟဲက့ၤလံနီၤ. ဖဲအံၤဒုး ဟဲက့ၤဒီဖှဲး, လဲၤတဖှဲး ဟဲက့ၤတဖှဲး, ဟဲက့ၤလၢခီၣ်ဝဲ. ဟါ, ပကမၤကတၢၢ်က့ၤဒၣ်ဂီၤမူဖဲလီၤ. တိလီၤသးလၢလီၢ်ခံတဘျီနီၤ. Bye.